ထူၣ်စုညါအခီပညီစံးတၢ်န့ၣ်မ့ၢ်မနုၤလဲၣ်. လၢပဝဲနၤယၤအဂီၢ် ထူၣ်စုညါန့ၣ်မ့ၢ်တၢ်ဒ်လဲၣ်. တနံၤအံၤ ပကမၤလိသကိးထူၣ်စုညါအဂ့ၢ်ဒီး ဟံးန့ၢ်သကိးနီၢ်သးအဂံၢ်ဘါန့ၣ်လီၤ. အဆိကတၢၢ် ပှၤအါဂၤနၢ်ပၢၢ်ဝဲလၢထူၣ်စုညါန့ၣ် မ့ၢ်တၢ်ပနီၣ်လၢအမ့ၢ်ခရံာ်ဖိအတၢ်ဘူၣ်တၢ်ဘါန့ၣ်လီၤ. ဒီးလၢထူၣ်စုညါအံၤအဖီခိၣ်န့ၣ် ကစၢ်ယ့ၣ်ၡူးခရံာ်အဘၣ်တၢ်ပျၢ်ထီအီၤစ့ၢ်ကီးန့ၣ်လီၤ. ထူၣ်စုညါအံၤအခီပညီအခီၣ်ထံးခီၣ်ဘိန့ၣ် မ့ၢ်တၢ်သံန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပှၤပျၢ်ထီဒီးမၤသံ ပှၤလၢအမၤတၢ်ဒဲးဘးဖးဒိၣ်သ့ၣ်တဖၣ်, ဒီးပှၤအၢပှၤသီသ့ၣ်တဖၣ် အဘၣ်တၢ်စံၣ်ညီၣ်အီၤအလီၢ်န့ၣ်လီၤ. မ့ၢ်တၢ်စံၣ်ညီၣ်လၢတၢ်ဟ့ၣ်တၢ်ကမၣ်တၢ်သံအလီၢ်န့ၣ်လီၤ. လၢတၢ်စံၣ်စိၤတဲစိၤအပူၤန့ၣ် တၢ်စံၣ်ညီၣ်ဒ်အံၤတကလုာ်န့ၣ် ဘၣ်တၢ်စိာ်ကါအီၤစးထီၣ်လၢ Persia အဘီအမုၢ် လၢ BC 200 ပာ်ဖှိၣ် 6 တုၤလၢ AD 200 ပာ်ဖှိၣ် 4 ရိမ့ၤအဘီအမုၢ်အစိၤန့ၣ်လီၤ. ဒီးပထံၣ်ဘၣ်တၢ်စံၣ်ညီၣ်သံပှၤလၢထူၣ်စုညါအလိၤဒ်အံၤန့ၣ် ရိမ့ၤပဒိၣ်ခိၣ်နၢ်တဖၣ် စိာ်ကါဝဲအါမးဒီး ပှၤခရံာ်ဖိလၢအိၣ်မူဝဲဒၣ်လၢ AD 200 ပာ်ဖှိၣ် 1, 2, 3, 4 အပူၤန့ၣ် ဘၣ်လဲၤခီဖျိဝဲတၢ်စံၣ်ညီၣ်သံအဝဲသ့ၣ်လၢထူၣ်စုညါအလိၤအါမးန့ၣ်လီၤ. လၢစီၤပၤသ့ၣ်တဖၣ်အါဂၤအကျါ ရိမ့ၤပဒိၣ်စီၤပၤလၢမ့ၢ် နံရိစီၤပၤန့ၣ် မၤသံဝဲဒၣ်ပှၤခရံာ်ဖိအါမး, ဒီးပျၢ်ထီပှၤခရံာ်ဖိသ့ၣ်တဖၣ် လၢထူၣ်စုညါအလိၤဒီး စံၣ်ညီၣ်သံဝဲန့ၣ် အိၣ်ဝဲဒၣ်အါမးန့ၣ်လီၤ. တၢ်စံၣ်ညီၣ်ဒ်အံၤတကလုာ်န့ၣ် မ့ၢ်တၢ်စံၣ်ညီၣ်လၢအနးကတၢၢ်, ဒီးတူၢ်ဘၣ်တၢ်ဆူးတၢ်ဆါနးနးကလဲာ်, ဒီးကညီကညီန့ၣ် အဝဲအသးသမူဟးထီၣ်ဝဲဒၣ်လၢ သ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. ပှၤတၢ်ဒဲးဘးဖိ, ပှၤမၤကမၣ်တၢ်ဖိတဖၣ် အဘၣ်တၢ်စံၣ်ညီၣ်သံအဝဲသ့ၣ်လၢသ့ၣ်ဖျၢၣ်ထူၣ်စုညါအလိၤအံၤန့ၣ် ဘၣ်တၢ်စိာ်ကါတ့ၢ်လံအီၤလၢ ဖါၡါအဘီအမုၢ်အစိၤအမဲာ်ညါစ့ၢ်ကီးန့ၣ်လီၤ. လၢယဲၢ်မိၤၡ့အဆၢဒိၣ် 21 အဆၢဖိ 23 န့ၣ် ပာ်ဖျါဝဲ အစိာ်တဘၣ်အိၣ်လၢသ့ၣ်အလိၤသီတနၤကျၢၤဘၣ်. နမၤခူၣ်လီၤကွံာ်အီၤလၢမုၢ်တနၤဃီန့ၣ်, အဂ့ၢ်ဒ်အံၤ, ပှၤလၢအလီၤစဲၤလၢသ့ၣ်အလိၤန့ၣ် ဘၣ်တၢ်ဆိၣ်အၢလၢယွၤလီၤ. မၤသးဒ်န့ၣ်ဒီး ပှၤလၢအဘၣ်တၢ်စံၣ်ညီၣ်သံအီၤလၢသ့ၣ်အလိၤတဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်အၢလၢယွၤလီၤ. အဃိသတးဒီး ထူၣ်စုညါအခီၣ်ထံးခီၣ်ဘိအခီပညီန့ၣ် မ့ၢ်ဝဲ တၢ်သံဒီးတၢ်ဆိၣ်အၢန့ၣ်လီၤ. ဘၣ်ဆၣ်သနာ်က့ဒီး လၢရိမ့ၤအစိၤပှၤခရံာ်ဖိသ့ၣ်တဖၣ် အဘၣ်တၢ်ဆီၣ်တံၢ်မၤနၢၤအဝဲသ့ၣ်, ဘၣ်တၢ်ပျၢ်ထီသံအဝဲသ့ၣ်လၢ သ့ၣ်ဖျၢၣ်ထူၣ်စုညါအလိၤန့ၣ် တမ့ၢ်လၢအဘၣ်ဆိၣ်အၢဘၣ်. မ့မ့ၢ်တခီ ခီဖျိလၢအနာ်ကစၢ်ယ့ၣ်ၡူးခရံာ်အဃိသတးဒီး အဝဲသ့ၣ်တဖၣ်ဘၣ်လဲၤခီဖျိဝဲတၢ်သံန့ၣ်လီၤ. ဘၣ်ဆၣ်သနာ်က့ဒီး တၢ်သံအံၤန့ၣ် မ့ၢ်ခရံာ်အမၤထူရၤတၢ်သံန့ၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ်အိၣ်ဒီးတၢ်အၢၣ်လီၤအီလီၤလၢ တၢ်မူခိၣ်သလုးလၢမူခိၣ်ထးန့ၣ်လီၤ. ပဝဲပှၤဟီၣ်ခိၣ်ဖိခဲလၢာ်ခဲဆ့အဂီၢ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ် ယွၤအသိဖိလၢအမ့ၢ်ကစၢ်ယ့ၣ်ၡူးခရံာ် လူၤထီၣ်အသးသမူလၢပဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်ယွၤအဖိခွါ အတၢ်ဒဲးဘးတအိၣ်နီတမံၤဘၣ်. ဘၣ်ဆၣ်သနာ်က့ဒီး ဟံးထီၣ်ပဝဲနၤယၤပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘး လူၤထီၣ်အသးသမူ ဒီးတူၢ်သံသးလၢပဂီၢ်န့ၣ်လီၤ. ဘၣ်ဆၣ်ဒီးသၢသီဝံၤန့ၣ် ဂဲၤဆၢထၢၣ်သမူထီၣ်က့ၤန့ၣ်လီၤ. ကစၢ်ယ့ၣ်ၡူးခရံာ် မၤဟးဂီၤကွံာ်တၢ်ဒဲးဘးအစိကမီၤတဖၣ်ဒီး မၤနၢၤတၢ်သံဒီးဂဲၤဆၢထၢၣ်သမူထီၣ်က့ၤလၢပဂီၢ်န့ၣ်လီၤ. မၤသးဒ်န့ၣ်ဒီး ထူၣ်စုညါမ့ၢ်တၢ်မၤနၢၤဒီးတၢ်စိတၢ်ကမီၤလၢပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်အဂီၢ်န့ၣ်လီၤ. စီၤပီလူးပာ်ဖျါဝဲဒၣ်ဖဲ 1 ကရံၣ်သူးအဆၢဒိၣ် 1 အဆၢဖိ 18 န့ၣ်, အဂ့ၢ်ဒ်အံၤ, ထူၣ်စုညါအတၢ်ကတိၤမ့ၢ်တၢ်ကလီကလီ လၢပှၤလၢအဘၣ်တၢ်ဟးဂူာ်ဟးဂီၤအမဲာ်ညါ, ဘၣ်ဆၣ်ဒီးလၢပှၤလၢတၢ်အုၣ်က့ၤခီၣ်က့ၤ ပဝဲဒၣ်အမဲာ်ညါ မ့ၢ်ယွၤအစိကမီၤလီၤ. မၤသးဒ်န့ၣ်ဒီး ပှၤလၢတစူၢ်တနာ်ဘၣ် ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ထူၣ်စုညါမ့ၢ်တၢ်ကလီကလီဘၣ်ဆၣ်သနာ်က့ဒီး လၢပဝဲနၤယၤပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် မ့ၢ်ယွၤအစိကမီၤလၢပဒိးန့ၢ်ဘၣ်န့ၣ်လီၤ. လၢကလၤတံၤအဆၢဒိၣ် 3 အဆၢဖိ 13 န့ၣ် စီၤပီလူးပာ်ဖျါဝဲဒၣ်, ခရံာ်ဘၣ်ဆိၣ်အၢလၢပဂီၢ်သတးဒီး ပှ့ၤက့ၤပှၤလၢတၢ်ဆိၣ်အၢဘၣ်ဃးဒီးတၢ်သိၣ်တၢ်သီအပူၤလီၤ. အဂ့ၢ်ဒ်အံၤ, တၢ်ကွဲးအသး, ပှၤလၢအဘၣ်စဲးလီၤအသးလၢသ့ၣ်အလိၤ မ့ၢ်အဘၣ်ဆိၣ်အၢကိးဂၤဒဲးန့ၣ်လီၤ. ကစၢ်ယ့ၣ်ၡူးခရံာ်တူၢ်သံသးလၢသ့ၣ်ဖျၢၣ်ထူၣ်စုညါအလိၤ, မ့ၢ်လၢကပှ့ၤက့ၤပှၤ, ကမၤပူၤဖျဲးက့ၤပှၤလၢတၢ်ဆိၣ်အၢဘၣ်ဃးဒီးတၢ်သိၣ်တၢ်သီန့ၣ်လီၤ. အဃိသတးဒီး ပပူၤဖျဲးထီၣ်လၢတၢ်ဆိၣ်အၢ, ဒီးပဒိးန့ၢ်ဘၣ်က့ၤ ယွၤအတၢ်ဆိၣ်ဂ့ၤ ခီဖျိလၢကစၢ်ယ့ၣ်ၡူးခရံာ်မၤတ့ၢ်တၢ်လၢပဂီၢ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. မၤသးဒ်န့ၣ်ဒီး လၢညါထူၣ်စုညါမ့ၢ်တၢ်သံဒီးတၢ်ဆိၣ်အၢဘၣ်ဆၣ်သနာ်က့ဒီး ခီဖျိလၢကစၢ်ယ့ၣ်ၡူးခရံာ်တူၢ်သံသးလၢအလိၤဒီး ဂဲၤဆၢထၢၣ်သမူထီၣ်က့ၤအဃိ, မ့ၢ်တၢ်မၤနၢၤအပနီၣ် ဒီးတၢ်ဆိၣ်ဂ့ၤလၢပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ်အဂီၢ်န့ၣ်လီၤ. မၤသးဒ်န့ၣ်ဒီး ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် တၢတဘီ ထူၣ်စုညါမ့ၢ်တၢ်ပနီၣ်လၢတၢ်မၤနၢၤတၢ်သံ, ဒီးတၢ်ဒိးန့ၢ်တၢ်မူအထူအယိာ်န့ၣ်လီၤ. ရိမ့ၤအဆၢဒိၣ် 6 အဆၢဖိ 23, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. ခံဘီတဘီ, ထူၣ်စုညါမ့ၢ်တၢ်မၤနၢၤဟီၣ်ခိၣ်လီၤ. 1 ယိၤဟၣ်အဆၢဒိၣ် 5 အဆၢဖိ 4 ဒီး 5 ပာ်ဖျါဝဲဒၣ်, အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အံၤ ပတၢ်နာ်လီၤ. မ့တမ့ၢ်ဘၣ်ပှၤလၢအနာ်လၢ ယ့ၣ်ၡူးမ့ၢ်ယွၤအဖိခွါန့ၣ်ဒီး မ့ၢ်မတၤမၤနၢၤဟီၣ်ခိၣ်တဂၤလဲၣ်. မၤသးဒ်န့ၣ်ဒီး ကစၢ်ယ့ၣ်ၡူးခရံာ်တူၢ်သံသးလၢသ့ၣ်ဖျၢၣ်ထူၣ်စုညါအလိၤ ပစူၢ်က့ၤနာ်က့ၤအီၤအဃိသတးဒီး ပမ့ၢ်ပှၤသ့ၣ်တဖၣ်လၢမၤနၢၤဟီၣ်ခိၣ်န့ၣ်လီၤ. သၢဘီတဘီ, ထူၣ်စုညါမ့ၢ်တၢ်ပနီၣ်လၢပအိၣ်ဒီးတၢ်အၢၣ်လီၤအီလီၤအမ့ၢ်အတီလၢတၢ်ဂဲၤဆၢထၢၣ်က့ၤဒီးတၢ်မူအဂ့ၢ်န့ၣ်လီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်, ယိၤဟၣ်အဆၢဒိၣ် 11 အဆၢဖိ 25 န့ၣ်, ယဲဒၣ်အံၤယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. မၤသးဒ်န့ၣ်ဒီး ကစၢ်ယ့ၣ်ၡူးခရံာ်ဟ့ၣ်ပှၤတၢ်အၢၣ်လီၤအီလီၤ ခီဖျိလၢအဝဲတူၢ်သံသးလၢသ့ၣ်ဖျၢၣ်ထူၣ်စုညါအလိၤဒီးဂဲၤဆၢထၢၣ်သမူထီၣ်က့ၤအသိးန့ၣ်, ပဝဲနၤယၤ ပဒိးန့ၢ်ဘၣ်တၢ်အၢၣ်လီၤအီလီၤလၢ တၢ်ဂဲၤဆၢထၢၣ်က့ၤဒီးတၢ်မူအဂ့ၢ်န့ၣ်လီၤ. မၤသးဒ်န့ၣ်ဒီး ပဝဲကိးဂၤ ပကနၢ်ပၢၢ်ထူၣ်စုညါအခီပညီ, ဒီးပကသ့ၣ်ညါပကစၢ်ယ့ၣ်ၡူးခရံာ် အမၤတံာ်တာ်လၢသ့ၣ်ဖျၢၣ်ထူၣ်စုညါအလိၤ လၢပဂီၢ်, ဒီးတကးဒံးဘၣ် ပဝဲနၤယၤသ့ၣ်တဖၣ် ပကယိးထီၣ်လၢတၢ်စူၢ်တၢ်နာ်အပူၤ, ဒီးပကသ့ၣ်ညါအါထီၣ်ဘၣ်ကစၢ်ယွၤအကလုၢ်ကထါ, ဒီးပကလဲၤတၢ်လၢတၢ်မၤနၢၤအပနီၣ်လၢ ကစၢ်ယ့ၣ်ၡူးခရံာ်တူၢ်သံသးလၢသ့ၣ်ဖျၢၣ်ထူၣ်စုညါအလိၤဒီး မၤနၢၤတၢ်အသိးန့ၣ် ပဝဲနၤယၤ ပကအိၣ်ဒီးတၢ်မၤနၢၤတၢ် ခီဖျိလၢထူၣ်စုညါအစိကမီၤန့ၣ်တက့ၢ်. ပအိၣ်မူလၢဟီၣ်ခိၣ်အံၤ ပကကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ်, တၢ်မၤတံာ်တာ်, တၢ်ဆူးတၢ်ဆါ, တၢ်ဆီၣ်သနံးကအိၣ်ဝဲဒၣ်အါမံၤဒီးအါမံၤလီၤ. ဘၣ်ဆၣ်နာ်က့ဒီး မ်ပကလဲၤတၢ်လၢထူၣ်စုညါအစိကမီၤ, ဒီးကစၢ်ယ့ၣ်ၡူးခရံာ်အတၢ်မၤတံာ်တာ်လၢပဂီၢ် ပကသ့ၣ်နီၣ်ထီၣ်က့ၤ, ဒီးကစၢ်ယ့ၣ်ၡူးခရံာ်ဟ့ၣ်ပှၤတၢ်မၤနၢၤလၢသ့ၣ်ဖျၢၣ်ထူၣ်စုညါအလိၤအံၤန့ၣ် ပဝဲကိးဒံနီၢ်ဂၤဒဲး ပကဟံးဃာ်စိာ်မူအီၤလၢပတၢ်အိၣ်မူပူၤ, ဒီးပကလဲၤတၢ်ဒီးကစၢ်ယွၤ, ဒီးယွၤအသးစီဆှံကမၤတၢ်လၢပပူၤ, ယွၤအကလုၢ်ကထါကကတိၤတၢ်ဒီးပှၤ, ဒီးပတၢ်အိၣ်မူပကကဲထီၣ်တၢ်ဆိၣ်ဂ့ၤတၢ်လၤကပီၤလၢယွၤအဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤဘၣ်အကလုၢ်ကထါ, ဒီးဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤန့ၣ်တက့ၢ်. ယဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်အမံၤလီၤ. အၤမ့ၣ်.